ဆီၣ်လီၤသး, ယၤ ယအၢၣ်လီၤယသး, ယၤ ယအၢၣ်လီၤအီလီၤယသးလၢ ကညီဒီကလုာ်နီတယၤအဖီလာ်ဒီး ယခိၣ်ယနၢ် သမူသွံၣ်ဘိဒီးကမျၢၢ်ခဲလၢာ်အမဲာ်ညါ လၢယကတီဒီးယထံယကီၢ်ယပှၤကလုာ်, ဒီးမၤအီၣ်တၢ်ပၢၢ်ဆၢ, တၢ်မၤတူၢ်လိာ်တီၢ်လိာ်, တုၤလၢယတၢ်သဘျ့ဟးထီၣ်တစုန့ၣ်လီၤ. ဒ်ယတၢ်အၢၣ်လီၤအီလီၤအသိး, ယမ့ၢ်တတီဒီးယထံယကီၢ်ယပှၤကလုာ်ဘၣ်န့ၣ်, လဲၤလၢခိ, သံလၢခိ, လဲၤလၢထံ, သံလၢထံ, လဲၤလၢကလံၤကျါ, သံလၢကလံၤကျါ, ဒီးမ်ယတၢ်ထံတၢ်တီ ကမၤဟးဂီၤယၤ လၢလၢဆ့ဆ့တက့ၢ်. ဖးပီၢ်အံၤခံလီၤ. လၢန့ၣ်တနၢ်ဟူဘၣ်, လၢန့ၣ်တနၢ်ဟူဘၣ်. အလိစိၤယါမဲာ်, လၢစိၤယါမဲာ်, နတဲပၠးဒူကဲလီၤဘၣ်, တဲမ့ၢ်ဒိၣ် လံာ်တၢ်အၢၣ်လီၤအီလီၤ, တၢ်ဆိၣ်လီၤသး, တၢ်ဆိၣ်လီၤသး, ယၤ, ယၤ, ယအၢၣ်လီၤအီလီၤ, ယအၢၣ်လီၤအီလီၤ, ယသးလၢ, ယသးလၢ, ကညီဒီကလုာ်နီတယၤ, ကညီဒီကလုာ်နီတယၤ, အဖီလာ်ဒီး, အဖီလာ်ဒီး, ယခိၣ်ယနၢ်, ယခိၣ်ယနၢ်, သမူသွံၣ်ဘိ, သမူသွံၣ်ဘိ, ဒီးကမျၢၢ်ခဲလၢာ်အမဲာ်ညါ, ဒီးကမျၢၢ်ခဲလၢာ်အမဲာ်ညါ, လၢယကတီဒီး, လၢယကတီဒီး, ယထံယကီၢ်, ယထံယကီၢ်, ယပှၤကလုာ်ဒီး, ယပှၤကလုာ်ဒီး, မၤအီၣ်တၢ်ပၢၢ်ဆၢ, မၤအီၣ်တၢ်ပၢၢ်ဆၢ, တၢ်မၤတူၢ်လိာ်တီၢ်လိာ်, တၢ်မၤတူၢ်လိာ်တီၢ်လိာ်, တုၤလၢယသးသမူ, တုၤလၢယသးသမူ, ဟးထီၣ်တစုန့ၣ်လီၤ. ဟးထီၣ်တစုန့ၣ်လီၤ. ဒ်ယတၢ်အၢၣ်လီၤအီလီၤအသိး, ဒ်ယတၢ်အၢၣ်လီၤအီလီၤအသိး, ယမ့ၢ်တတီဒီး, ယမ့ၢ်တတီဒီး, ယထံယကီၢ်, ယထံယကီၢ်, ယပှၤကလုာ်ဘၣ်န့ၣ်, ယပှၤကလုာ်ဘၣ်န့ၣ်, လဲၤလၢခိ, လဲၤလၢခိ, သံလၢခိ, သံလၢခိ, လဲၤလၢထံ, လဲၤလၢထံ, သံလၢထံ, သံလၢထံ, လဲၤလၢကလံၤကျါ, လဲၤလၢကလံၤကျါ, သံလၢကလံၤကျါဒီး, သံလၢကလံၤကျါဒီး, မ်တၢ်ထံတၢ်တီ, မ်တၢ်ထံတၢ်တီ, ကမၤဟးဂီၤယၤ, ကမၤဟးဂီၤယၤ, လၢလၢဆ့ဆ့တက့ၢ်, လၢလၢဆ့ဆ့တက့ၢ်. လၢအသးဒ်သိးပှၤသ့ၣ်တဖၣ် ပာ်ဖှိၣ်ထီၣ်သး ကရၢကရိလၢဒ်သိးပှၤသ့ၣ်တဖၣ်ဒီး ပကမၤဃူဃူလၢပတၢ်မၤနၢၤအဂီၢ်န့ၣ်လီၤ. ခဲခဲအံၤန့ၣ် ပထံၣ်ဘၣ်လၢ သိၣ်မှံၤလၢအမၤသကိးတၢ် ဒ်သိး PDF သ့ၣ်တဖၣ်အိၣ်, KNLA အိၣ်, KNDO အိၣ်, KNU အိၣ်, ပဒိၣ်ပပှၢ်အိၣ်, ထံဖိကီၢ်ဖိအိၣ်, ကဘၣ်ပာ်ဖှိၣ်ထီၣ်သးဃူဃူ ဒီးမၤသကိးဆူညါဃူဃူလၢပတၢ်မၤနၢၤအဂီၢ်န့ၣ်လီၤ. တၢတထံၣ်န့ၣ် တၢ်ဃူတၢ်ဖိး, ခံတထံၣ်န့ၣ် ပကဘၣ်အိၣ်ဒီးတၢ်သူၣ်ဒူသးဒူ, ပကဘၣ်အိၣ်ဒီးတၢ်သူၣ်ဒူသးဒူဒ်လဲၣ်န့ၣ် ပအိၣ်ဒီးတၢ်ဃူတၢ်ဖိးလံ, တၢ်သူၣ်ဒူသးဒူမ့ၢ်တအိၣ်ဘၣ်န့ၣ် ပမၤနၢၤတၢ်တသ့စ့ၢ်ကီးဘၣ်. တၢ်သူၣ်ဒူသးဒူန့ၣ် မ့ၢ်တၢ်လၢပကဘၣ်မၤနၢၤဒုၣ်ဒါလီၤ. ပအိၣ်မူလၢ အဝဲန့ၣ် ပထံပကီၢ်ပူၤန့ၣ် တၢ်သဘျ့ အဝဲန့ၣ်န့ၣ် တၢ်သူၣ်ဒူသးဒူနီၤ. တၢ်သဘျ့န့ၣ်မ့ၢ်ဒၣ် ပှၤလၢအဒုးတၢ်ဘူၣ်သ့ၣ်တဖၣ်အဂီၢ်လီၤ. ပဒုးတၢ်မ့ၢ်တဘူၣ်ဘၣ်န့ၣ် တၢ်သဘျ့န့ၣ် ပမုၢ်လၢ်ကွၢ်စိနာ်က့န့ၣ် တၢ်သဘျ့န့ၣ် တုၤအိၣ်ဝဲတသ့ဘၣ်. လၢတၢ်န့ၣ်အဃိန့ၣ် ပကဘၣ်အိၣ်စ့ၢ်ကီးဒီးတၢ်သူၣ်ဒူသးဒူ တၢ်သူၣ်ဒူသးဒူ, တၢတထံၣ်န့ၣ် တၢ်ဃူတၢ်ဖိး, ခံတထံၣ်န့ၣ် တၢ်သူၣ်ဒူသးဒူ, သၢထံၣ်တထံၣ်န့ၣ် ထံရူၢ်ကီၢ်သဲးအတၢ်ထံၣ်, ဘၣ်မနုၤအဃိလၢပဘၣ်မၤတၢ်ပၢၢ်ဆၢလဲၣ်, ဘၣ်မနုၤအဃိလၢ ပဘၣ်ဖီၣ်လိာ်သးစုမၤသကိးတၢ်ပၢၢ်ဆၢလဲၣ်န့ၣ် ထံရူၢ်ကီၢ်သဲးအတၢ်ထံၣ် ထံရူၢ်ကီၢ်သဲးအတၢ်ပညိၣ်န့ၣ် ကဘၣ်ရှဲ. ဘၣ်မနုၤအဃိလဲၣ် ပဝဲသ့ၣ်တဖၣ်ပမၤတၢ်ပၢၢ်ဆၢန့ၣ် ပတအဲၣ်ဒိးအိၣ်လၢသုးမီၤစိရိၤအခီၣ်ဖီလာ်ဘၣ်. ပဝဲပှၤကညီသ့ၣ်တဖၣ် ပအဲၣ်ဒိးသဘျ့ထီၣ်, မ့မ့ၢ်လၢပယီၤ PDF သ့ၣ်တဖၣ်န့ၣ် အဲၣ်ဒိးအိၣ် တအဲၣ်ဒိးအိၣ်လၢသုးမီၤစိရိၤအတၢ်အခီၣ်ဖံးဖီလာ်ဘၣ်. ဒီးအဃိန့ၣ်န့ၣ် တၢ်မုၢ်လၢ်ကွၢ်စိ ထံရူၢ်ကီၢ်သဲးအတၢ်ထံၣ်န့ၣ် ကဘၣ်ရှဲ. ဘၣ်မနုၤအဃိလၢပဘၣ်ဒုးတၢ်လဲၣ်, ပဒုးတၢ်လၢပထံပကီၢ် ပပှၤကလုာ် ပတၢ်သဘျ့အဂီၢ်လီၤ. ကဘၣ်ရှဲ ပထံပကီၢ်တအိၣ်ဘၣ်. ပထံပကီၢ်မ့ၢ်တအိၣ်ဘၣ်န့ၣ် ပတလီၤဆီဒီးဆၣ်ဖိကီၢ်ဖိဘၣ်. လၢတၢ်န့ၣ်အဃိန့ၣ် တၢ်လၢဂီၤညါယအဲၣ်ဒိးတဲန့ၣ် လၢတၢ်သၢထံၣ်, တၢတထံၣ်န့ၣ် ပဘၣ်မၤမနုၤလဲၣ် ဒ်သိးပကတုၤလၢတၢ်မၤနၢၤန့ၣ် တၢတထံၣ်န့ၣ် ဘၣ်အိၣ်ဒီးတၢ်ဃူတၢ်ဖိး, ခံတထံၣ်တၢ်သူၣ်ဒူသးဒူ, သၢထံၣ်တထံၣ်န့ၣ် ထံရူၢ်ကီၢ်သဲးအတၢ်ထံၣ်လၢပတၢ်ဖံးတၢ်မၤအပူၤန့ၣ် ကဘၣ်ရှဲ. ဒီးတနံၤညါအံၤန့ၣ် ယအဲၣ်ဒိးတဲစ့ၢ်ကီး လၢအဝဲန့ၣ် အဝဲဒ်သိးပှၤအါဂၤကသံၣ်သ့ၣ်ညါ There are three main things that we have to do to gain victory. Number one, unity. Unity is our strength. Unity is our strength. ဒ်သိးပကမၤနၢၤတၢ်အဂီၢ်န့ၣ် unity is our strength. Together we stand, we strong. Divided we fall. Together we stand, divided we fall. အဝဲန့ၣ်တၢတထံၣ်. ခံထံၣ်တထံၣ်န့ၣ် we need to have bravery. Without bravery, we cannot achieve our victory. To die fighting is better than to be a slave. One day as a free man is better than 100 years as a slave. Number three, we need to have clear political objective. Why do we have to fight for? We have to fight for our freedom. Freedom is the most important thing in our life. Nothing is greater than having a freedom. So freedom is very essential. Without freedom, we are no different than a slave. We have to remember. Number three, political objective need to be clear. Now, number three, political objective. That's why we need to be clear. Three things. Unity. Number two, bravery and clear political objective. And together we can make a difference. Together we can make a change. အခု တော်လှန်ရေးလုပ်တာ သုံးခုလုပ်ရမယ်။ နံပါတ် 1 ချက် ညီညွတ်မှုရှိရမယ်။ နံပါတ် 2 ချက် သတ္တိရှိရမယ်။ နံပါတ် 3 ကျွန်တော်တို့ နိုင်ငံရေးရည်မှန်းချက် ရှင်းလင်းရမယ်။ နိုင်ငံရေးရည်မှန်းချက် မရှင်းရင် ခရီးသွားလို့မရဘူး။ တော်လှန်ရေးလုပ်တာ သတ္တိရှိရမယ်။ ညီညွတ်မှုရှိရမယ်။ ညီညွတ်မှုနဲ့ သတ္တိမရှိရင် ဘယ်တော့မှ အောင်မြင်မှုမရှိဘူး။ အဲ့ဒါမှတ်ထား။ ကျွန်တော်တို့ အောင်မြင်ရမယ်။ မအောင်မြင်လို့ရှိရင် ကျွန်တော်တို့ကတော့ အားလုံး ကျွန်ဖြစ်သွားမယ်။ အဃိန့ၣ် လၢခံကတၢၢ် ယအဲၣ်ဒိးစံးဘျုးစံးဖှိၣ်ဘၣ်က့ၤ ပသုးခိၣ်စၢ်လိ ခိၣ်နၢ်သိၣ်ဒူခဲလၢာ်ခဲဆ့ လၢမုၢ်တဂီၤညါအံၤ လၢမုၢ်တနံၤညါအံၤ we are making a history. ပမၤဝဲဒၣ် ပတၢ်ဆၢတဲာ် ဒီးပတၢ်စံၣ်စိၤတဲစိၤလီၤ. တနံၤညါအံၤန့ၣ် တအိၣ်ကွဲးသးအစိၤစိၤဃၣ်ဃၣ်, စးထီၣ်တနံၤညါအံၤဒီးဆူညါ ဖိလံၤသ့ၣ်တဖၣ် ကမၤလိဘၣ်က့ၤဝဲတၢ်စံၣ်စိၤလၢတနံၤညါအံၤန့ၣ်, တၢ်တနံၤညါအံၤန့ၣ် ကအိၣ်ဂၢၢ်ဆိးကျၢၤ တုၤလၢကတၢၢ်လီၤ. အဃိန့ၣ် မ်ကစၢ်ယွၤကအိၣ်ဒီးသု လဲၤတၢ်ဒီးသု ဟ့ၣ်ဂံၢ်ဟ့ၣ်ဘါသု အိၣ်ဒီးတၢ်မၤနၢၤ တုၤလၢပန့ၢ်က့ၤပကီၢ်သူလ့ၤ ထံသဘျ့ကီၢ်သဘျ့ အဆိအချ့န့ၣ် မ့ၢ်ယတၢ်ကတိၤ ဟ့ၣ်ဂံၢ်ဟ့ၣ်ဘါက့ၤ ပသုးခိၣ်စၢ်လိ ခိၣ်နၢ်သိၣ်ဒူ လၢအမၤသကိးတၢ်ဖိသ့ၣ်တဖၣ်ခဲလၢာ် လၢမုၢ်တဂီၤညါအံၤလီၤ. တၢ်ဘျုးလီၤ.